တၢ်ခါအံၤတဆီတလဲဘၣ်မံၤလဲၣ်, ဆီတလဲဂ့ၤမံၤကဲ အဝဲဒၣ် တနံၤညါအံၤန့ၣ် ကတဲပၠးသုတၢ်ဂ့ၢ်တခါ, ဘၣ်ဃးထံဂ့ၢ်ကီၢ်ဂ့ၢ်န့ၣ်, တၢ်လၢဟီၣ်ခိၣ်ချၢအံၤန့ၣ် ပမ့ၢ်တဲဒၣ်ကတိၤလၢလၢာ်န့ၣ် ဟီၣ်ခိၣ်ချၢအံၤန့ၣ် ထံကီၢ်လၢပထံၣ်လၢမုၢ်မဆါတနံၤညါအံၤန့ၣ် လၢတၢ်စွဲလီၤဝဲဟီၣ်ခိၣ်ဂီၤန့ၣ် ဘၣ်တၢ်စွဲအီၤလၢပတဲလၢ အမျးကယၤ 90 န့ၣ် British စွဲလီၤဝဲခဲလၢာ်လီၤဟီၣ်ခိၣ်ဂီၤန့ၣ်. အခီမီန့ၣ် အမျးကယၤ 90 န့ၣ် British ပတဲလၢ အိၣ်လၢအဂၤဒူၣ်ဒီး ဘၣ်တၢ်စွဲက့ၤအီၤလၢ French တနီၤ ဘၣ်တၢ်စွဲက့ၤအီၤလၢ Spain တနီၤ မ့ၢ်ဝဲလဲၣ်လၢအပူၤကွံာ်န့ၣ် ပှၤလၢ အမၤလဲအီၣ်ကီၢ် ပှၤလၢဟးဒုးန့ၢ်ပှၤ တၢ်လီၢ်တၢ်ကျဲ ကၠီပတဲလၢဟးဒုးကၠီၤပၤမးနီၤ ဟးဒုးကၠီၤပၤသ့ၣ်တဖၣ်န့ၣ်ဒီး အါတက့ၢ်ဝဲဒၣ် British, French, Portuguese ဒီး Spain မးနီၤ. အဝဲန့ၣ်ဒီး ပမ့ၢ်ထံၣ်လၢဟီၣ်ခိၣ်ချၢဒီဘ့ၣ်န့ၣ် မုၢ်မဆါတနံၤညါ သုထံၣ်ဟီၣ်ခိၣ်ဂီၤန့ၣ် အပၢၢ်အိၣ်မျိုးမျိုးလီၤ ထံကီၢ်တဘ့ၣ်ဒီးတဘ့ၣ်န့ၣ် အက့ၢ်အဂီၤန့ၣ်အိၣ်အမျိုးဖၣ်မျိုးလီၤ. ဒီးအဝဲန့ၣ်မ့ၢ်ဒၣ်ကီၤလၤဝါတၢ်မၤလီၤ ပတဲလၢပှၤမုၢ်နုာ်ဖိ လီၤဆီဒၣ်လၢ British သ့ၣ်တဖၣ်န့ၣ် အတၢ်မၤလီၤ. ဒီးပှၤ British သ့ၣ်တဖၣ်န့ၣ် ဟီၣ်ခိၣ်ဂီၤလၢအစွဲလီၤဝဲန့ၣ် အတအဲၣ်ဒိးလၢပှၤကမၤဟးဂီၤစုလီၢ်ခီၣ်လီၤဘၣ်. တၢ်လၢအစွဲလီၤဝဲတခါန့ၣ် အဲၣ်ဒိးဝဲတၢ်ကအိၣ်လီၤစိၤလီၤမးန့ၣ်. အဃိန့ၣ် ပထံၣ်ဘၣ်လၢပှၤလၢအမ့ၢ်လီၢ်ကီၢ်ဂ့ၤ ထံသဘျ့ကီၢ်သဘျ့သ့ၣ်တဖၣ်န့ၣ် ကီဒိၣ်မးလၢကမၤန့ၢ်ဝဲလၢတၢ်ဂ့ၢ်ဝဲန့ၣ်. အနီၢ်ကီၢ်န့ၣ် ကီၤလၤဝါန့ၣ် တၢ်လၢအစွဲလီၤဝဲတခါန့ၣ် ပှၤတဘၣ်မၤဟးဂီၤစုလီၢ်နီတစဲးဘၣ်. ကီၤလၤဝါန့ၣ် တၢ်ပာ်သးအိၣ်ယၤန့ၣ်မး ပတဲလၢကီၤလၤဝါန့ၣ် ပတဲလၢ British မးနီၤ. အဃိန့ၣ်အဃိန့ၣ်ဒီး ခဲခဲန့ၣ် ပထံၣ်ဘၣ်လၢဟီၣ်ခိၣ်ချၢန့ၣ် နမ့ၢ်ကွၢ်လၢပှၤဂဲၤလိာ်က့ၤထံသဘျ့ကီၢ်သဘျ့န့ၣ် အိၣ်ဒီဒူၣ်ဝဲသနာ်က့န့ၣ် ကန့ၢ်ဝဲတဒူၣ်ဒူၣ်န့ၣ် ဖးကီညါကီခဲခဲလီၤတညီဘၣ်. အဃိဒီးတနံၤညါဟီဒ်န့ၣ် လၢတၢ်ဂ့ၢ်ဝဲန့ၣ်န့ၣ် လၢကီၤလၤဝါဟးပၢတၢ်ဆၢကတီၢ်န့ၣ် ထံကီၢ်လၢအသူၣ်ထီၣ်ဝဲဒၣ် အသူၣ်ထီၣ်ဝဲဒုးဒီဒူၣ်လီၤ. ထံကီၢ်ဒုးသူၣ်ထီၣ်ဝဲဒီဒူၣ် တ့ထီၣ်ထံကီၢ်ဒီဒူၣ် စွဲလီၤဟီၣ်ခိၣ်ဒီဒူၣ်နာ်က့ ထံကီၢ်လၢအသူၣ်ထီၣ်ဒီးပၢဃာ်ဒံးဝဲခဲခဲန့ၣ် အိၣ်ဒံးဝဲန့ၣ်မတၤလဲၣ်န့ၣ် အိၣ်ဝဲဒၣ်လၢပတဲမးလၢ အိၣ်ဒံးတဘျုးဘ့ၣ်ဒံး ဘၣ်ဆၣ်သနာ်က့ အိၣ်ဒံးတဘျုးဘ့ၣ်န့ၣ် ပကတဲအီၤလၢပသ့ၣ်ညါရှဲရှဲန့ၣ် Canada, Canada န့ၣ် အိၣ်ဒံးဒၣ်လၢ British လီၤ အဝဲဒၣ်အစီၤပၤ အိၣ်ဒီးစီၤပၤ အိၣ်ဒၣ်လၢ အဝဲဒၣ်စီၤပၤအဖီလာ်လီၤ ကိးဝဲ Commonwealth န့ၣ် Canada, Australia, Australia န့ၣ် အိၣ်ဒီးစီၤပၤလီၤ အဝဲအိၣ်ဒၣ်လၢ British အဖီလာ် New Zealand အိၣ်ဒၣ်လၢ British အဖီလာ် အိၣ်ဒီးစီၤပၤလီၤ. ထံကီၢ်သ့ၣ်တဖၣ်န့ၣ် အမ့ၢ်ကဲထံကီၢ်လၢသဘျ့ဘၣ်ဆၣ်သနာ်က့န့ၣ် Commonwealth န့ၣ် Commonwealth ဘၣ်ယိၣ်ပာ်ကဲစီၤပၤဒံးလီၤ. ခီမီထံကီၢ်ဘၣ်န့ၣ် အတကွၢ်အဃိန့ၣ် တၢ်တကိးလၢ republic ဘၣ်. တၢ်လၢကီၤလၤဝါတၢ်ကတိၤ republic န့ၣ် အခီမီန့ၣ် သဘျ့ထီၣ်က့ၤလၢစီၤပၤ. အဃိန့ၣ် ထံကီၢ်တဘ့ၣ်တဘ့ၣ်လၢတၢ်မ့ၢ်သူဝဲ republic န့ၣ် ခီမီ ထံကီၢ်ဝဲန့ၣ် သဘျ့ထီၣ်က့ၤလၢစီၤပၤ. အဝဲန့ၣ် ခီမီန့ၣ် အဝဲန့ၣ် အါတက့ၢ်တနီၤဒီး သူဝဲနာ်က့ထံကီၢ်တနီၤဒီး အသဘျ့ထီၣ်က့ၤလၢစီၤပၤန့ၣ် တကိး republic ဘၣ်အိၣ်မးနီၤ. အဃိန့ၣ် တၢ်ကတိၤ republic န့ၣ် တၢ်သဘျ့လၢနမ့ၢ်သဘျ့ထီၣ်က့ၤလၢစီၤပၤ နထူၣ်ဖျဲးထီၣ်က့ၤလၢစီၤပၤ တၢ်ပရၢတၢ်ဖီလာ်န့ၣ် ကိးလၢ republic ကီၤလၤဝါတၢ်ကတိၤဝဲန့ၣ်. အဃိန့ၣ် ပမ့ၢ်ကွၢ်အသိးလၢကီၢ်အမဲရကၤန့ၣ် party အိၣ်ဝဲဒၣ်ခံခါ, ကိးဒၣ်လၢ Republican Party ဒီး Democrat Party. တၢ်လၢ Democrat Party န့ၣ် အကဲဝဲ party တခါလၢ အိၣ်ကဲသးလၢလီၢ်ခံစဲးမ့ၢ်တဲ, တၢ်လၢ Republic Party န့ၣ် ကဲ party တခါလၢ လၢပှၤသူၣ်ထီၣ်ထံကီၢ်သီသီခါန့ၣ် နီၢ်ကီၢ်န့ၣ် အိၣ်ဝဲဒၣ် Republic မ့ၢ်ကိး, Republic စံးယါန့ၣ် ပှၤတဒူၣ်လၢအဲၣ်ဒိးသဘျ့ထီၣ်လၢစီၤပၤစုပူၤ ယသိးကီၢ်အမဲရကၤန့ၣ် အဲၣ်ဒိးထူၣ်ဖျဲးထီၣ်က့ၤလၢစီၤပၤပူၤ တအဲၣ်ဒိးလၢစီၤပၤပၢအီၤဘၣ်. အဝဲန့ၣ် ကိးဒၣ်လၢ Republic န့ၣ် သဘျ့ထီၣ်ထူၣ်ဖျဲးထီၣ်လၢစီၤပၤစုပူၤ. အဃိန့ၣ် ကီၢ်အမဲရကၤန့ၣ် တကထံၣ်ဝဲဒၣ်လၢ အိၣ်ဝဲဒၣ် Republic အ party တဖု, လၢဖုန့ၣ် Democrat အဃိန့ၣ် အမဲရကၤန့ၣ် ထံကီၢ်န့ၣ် ပကပၢလၢ democracy ကိးလၢ Democrat Party ယါန့ၣ်မ့ၢ်နီၤ. အဃိန့ၣ် တၢ်ခဲလၢာ်န့ၣ် အိၣ်ဒၣ်လၢအဃိန့ၣ်ဒီး လၢတၢ်ဂ့ၢ်ဖီခိၣ်န့ၣ်ဒီး ထံကီၢ်လၢ ကီၤလၤဝါလဲၤဒုးဝဲဒၣ်, ကီၤလၤဝါလဲၤဒုးဝဲဒၣ်ဒီး ပတဲလဲၣ်ဒီး သူၣ်ထီၣ်ဝဲဒၣ်ဘီမုၢ်, မ့ၢ်သူၣ်ထီၣ်ဝဲဘီမုၢ်န့ၢ်န့ၣ် ယသိးလၢ Canada, မ့ၢ် Canada န့ၣ် ဒုးဝဲဒၣ်ပှၤထူလံၤဖိ, ပှၤထူလံၤဖိပျိး, ပှၤထူလံၤဖိပျိးဒၣ်လဲာ်လၢပှၤထူလံၤဖိန့ၣ် ဟူးတန့ၢ်လၢၤဘၣ်, ငါလဲၣ် ဟူးတန့ၢ်လၢၤဘၣ်မ့ၢ်နီၤ. အဝဲန့ၣ် ဒီးမၤလီၤဃာ်ဒီးတၢ်သိၣ်တၢ်သီန့ၣ် ဖးဃဲးညါ, Canada, Australia နာ်က့န့ၣ် ကန့ၣ်က့လီၤ. နာ်က့န့ၣ် တၢ်လၢယအဲၣ်ဒိးတဲတနံၤညါန့ၣ် New Zealand, New Zealand န့ၣ် ထံကီၢ်တဘ့ၣ်လၢအလီၤဆီ New Zealand န့ၣ် ဖဲကီၤလၤဝါလဲၤဒုးဝဲဒၣ် New Zealand ဆၢကတီၢ်ခါန့ၣ် ပှၤလီၤဆီဒၣ်တၢ် ပှၤထူလံၤဖိတဒူၣ်လၢကိးဝဲလၢ Maoris ဝဲန့ၣ် အထံဖိကီၢ်ဖိဖးအါညါပှၤဒူၣ်န့ၣ်, အဃိန့ၣ် British ဒီး British န့ၣ် British ဒုးဝဲဒၣ်ဒီး Maoris န့ၣ်, British န့ၣ် လဲၤနုာ်လီၤဒုးဝဲဒၣ် New Zealand န့ၣ် လဲၤဒုးဝဲဒၣ်ဒီး Maoris နာ်က့ကလုာ် ပှၤထူလံၤဖိတအိၣ်တဘျုးဒူၣ်ညါလီၤမး, တဘျုးဒူၣ်ဘၣ်နာ်က့န့ၣ် ပှၤလၢအါကတၢၢ်န့ၣ် ကဲ Maoris တဒူၣ်လီၤ. အဃိန့ၣ်ဒီး လၢခံကတၢၢ်န့ၣ်ဒီး နၤဒုးယၤဒုး နၤဒုးယၤဒုးန့ၣ် British ခီန့ၣ် တဲအီၤလၢ okay ဖဲသုပမ့ၢ်ဒုးလီၤသးယါဒုး အခီမီန့ၣ် တဝံၤတသ့နီတဘျီအဃိန့ၣ် British န့ၣ် တဲဒၣ်လၢခီမီန့ၣ် ပကအိၣ်လၢသုတၢ် ပကပၢသု နာ်ဂ့ၤန့ၣ် ပကပၢတကိး ဒီးအဂၤန့ၣ်မ့ၢ်န့ၣ် ပကဟ့ၣ်သုတၢ်ခွဲးတၢ်ယာ်လၢ သုတၢ်စဲးတၢ်လၤ လၢသုတၢ်ကတိၤမတၤန့ၣ် မ့ၢ်ကဟ့ၣ်သုတၢ်ခဲလၢာ်လီၤတဖၣ်န့ၣ် နာ်က့န့ၣ် သုကဘၣ်အိၣ်ဝဲဒၣ်လၢစီၤပၤတၢ်ပၢတၢ်ပြးဖျးန့ၣ် အဝဲဒၣ် အဝဲန့ၣ်လၢခံန့ၣ် ခီမီနၤဒုးယၤဒုးနၤခးယၤခးန့ၣ်သံ အတၢ်န့ၣ်န့ၣ် ခါလၢ British နာ်က့န့ၣ် မၤတပ့ၤက့ဘၣ် ခီမီနၤ British အီၤဒီးတဟ့ၣ်ဃာ်ဘၣ် ဒီးပတဲမးလၢအဖုၣ်ဃီဒုဒီး အဝဲဒၣ် အခီမီပတဲမးလၢအဖုၣ်ဃီဒုန့ၣ် Moorish အဝဲဒၣ်အကလုာ်သ့ၣ်တဖၣ်န့ၣ်ဒီး ပတဲတလၢကွၢ်ကဒါလၢအထီဒီး တအဲၣ်ဒိးစ့ၢ်ကီးလၢအပှၤကလုာ်န့ၣ် ကသံဒီးယုၢ်ဒီးဘၣ်ဒုးလိာ်သးမၤသံမၤဝီသး အဝဲဒၣ်အဝဲန့ၣ် ပတဲလဲၣ် မ့မ့ၢ်အသိးလၢအမဲရကၤန့ၣ် တဲလီၤ အမဲရကၤန့ၣ် ပှၤဝါဖံးဖိဒုးဘျီဃီန့ၣ် ပှၤထူလံၤဖိသ့ၣ်တဖၣ်န့ၣ် မၤဝဲဖဲန့ၣ် တုၤလၢပှၤထူလံၤဖိန့ၣ် ဟူးတန့ၢ်လၢၤဘၣ်. အပတီၢ်လၢ negotiate လၢတၢ်တဲသကိးပတီၢ်တအိၣ်လၢၤဘၣ် အမဲရကၤန့ၣ် ပတဲတၢ်ကတိၤလၢန့ၣ် အမဲရကၤဒုးတဖၣ်ဒီးပှၤထူလံၤဖိန့ၣ် ပျီလီၤ မၤသံဝဲဒီတဝီဒီတဝီ ဘျီဒီးပှၤထူလံၤဖိခိၣ်နၢ်ဒၣ်န့ၣ် မၤသံဝဲ အဝဲယဲသိးလၢပအိၣ်ဒၣ်သိး ပဒ့ခဲပအိၣ် Minnesota ယဲန့ၣ် Minnesota န့ၣ် မ့ၢ်မၤလၢတၢ်စံးတၢ်ကတိၤန့ၣ် ပှၤထူလံၤဖိသ့ၣ်တဖၣ်န့ၣ် ပှၤကိး ဒ်သိးလၢခဲတဲသကိးတၢ်မုာ်တၢ်ခုၣ် ပှၤထူလံၤဖိ သုးခိၣ်သုးနၢ်အတဝီသးပှၢ်န့ၣ် အဂၤ 30 40 န့ၣ် ပှၤကိးဖှိၣ်အီၤလၢ ပကတဲသကိးလီၤ ပကတဲသကိးတၢ်မုာ်တၢ်ခုၣ်ဒီး လၢခံလီၤ ပှၤလၢတၢ်တဲသကိးဆၢကတီၢ်န့ၣ် ကလီၤဝါဝၢ်လီၤဖီၣ် ဒီးကလီၤဝါမၤသံဝဲလၢကၠီပျီလီၤ. အဝဲန့ၣ်အဂၤ 20 30 န့ၣ် ပှၤခိၣ်ပှၤနၢ်မ့ၢ်ဂ့ၤ တဝီသးပှၢ် တၢ်ဆိးဖဲန့ၣ်ဝဲန့ၣ် ထံကီၢ်ယဲသိးလၢ ပတဲလၢကၠီသးလၢအမဲရကၤမ့ၢ်ဂ့ၤ New Zealand မ့ၢ်ဂ့ၤ Australia န့ၣ် ထံကီၢ်သ့ၣ်တဖၣ်န့ၣ် စီၤပၤတအိၣ်ဘၣ် အိၣ်ဒၣ်ကိးလၢ chief လီၤ အိၣ်ဒၣ်တဝီသးပှၢ်မး မ့ၢ်ကိးဆၢန့ၣ် အဃိန့ၣ်ယဲသိးဝဲန့ၣ် တၢ်လီၢ်န့ၣ် တမ့ၢ်ထဲလၢအတတီၤဘၣ် တကဲသးဝးဝးလီၤမး. အဃိန့ၣ်ဒီး မ့မ့ၢ်လၢ New Zealand case န့ၣ်လီၤဆီ New Zealand တၢ်ဂ့ၢ်ဃီဒ်န့ၣ် ခီဖျိလၢပှၤ Maori သ့ၣ်တဖၣ်န့ၣ် အပှၤအါအနီၣ်ဂံၢ်အါဝဲန့ၣ် ကလီၤဝါကဘၣ်ဒုးဝဲန့ၣ် ကဲတၢ်ကီတၢ်ခဲလၢအဂီၢ်က့. အဃိန့ၣ် လၢခံကတၢၢ်န့ၣ် သုသ့ၣ်န့ၣ် ကိးဝဲတၢ် အဝဲဒၣ် ကိးဝဲဒၣ်တၢ်ပတုာ်တၢ်ခးဒီး မၤဝဲတၢ်ထံၣ်လီၤအိၣ်သကိး, မၤဝဲတၢ်ထံၣ်လီၤအိၣ်သကိးအဃိန့ၣ်ဒီး လၢခံကတၢၢ်န့ၣ် မၤန့ၢ်ဝဲတၢ်သးလီၤဘျီဒ်လဲၣ်န့ၣ် ခီမီန့ၣ် ကအိၣ်ဝဲဒၣ်လၢ ကလီၤဝါစီၤပၤတၢ်ပၢတၢ်ပြးဖီလာ်, ဘၣ်ဆၣ်သနာ်က့ မ့မ့ၢ်ပှၤ Maori ဖိဒီးကလုာ် ခီမီကလုာ်ပှၤထူလံၤဖိလၢအဂၤသ့ၣ်တဖၣ်န့ၣ် ခီမီကအိၣ်ဝဲဒၣ်တၢ်ဆဲးတၢ်လၤဒီး ကအိၣ်ဃာ်ခံဃာ်ဝဲ ဒီးအကျိၤအကျဲမ့ၢ်ခံဃာ်ခဲလၢာ်, ဒီးအဝဲမၤဝဲတၢ်အၢၣ်လီၤတခါမးနီၤ ဖဲန့ၣ် မၤဝဲတၢ်အၢၣ်လီၤဝဲန့ၣ် ဖဲဖဲန့ၣ် တၢ်အၢၣ်လီၤန့ၣ်လၢ အဝဲန့ၣ် အဝဲယဟံးန့ၢ်အီၤလၢ CNN မးနီၤ CNN တၢ်ကွဲး အဝဲန့ၣ် အဝဲမၤဝဲဒၣ်လၢ 1840 န့ၣ် 1840 န့ၣ် ဖဲန့ၣ် Maori အ chief, Maori အဝဲ အတဝီသးပှၢ်န့ၣ် အဂၤ 500 ဒီး British အသုးန့ၣ်မးနီၤ အသုးန့ၣ် အဝဲန့ၣ်မၤဝဲတၢ်အၢၣ်လီၤတခါလၢ ခီမီန့ၣ် ကအိၣ်ဝဲဒၣ်လၢ ကအိၣ်ဝဲဒၣ်လၢကီၢ်တဘ့ၣ်ဃီ ဘၣ်ဆၣ်သနာ်က့ ဘၣ်ဝဲဒၣ်လၢစီၤပၤတၢ်ပၢတၢ်ပြးဖီလာ် နာ်က့ဃီန့ၣ် အိၣ်ဒီးတၢ်ခွဲးတၢ်ယာ်လၢကပၢတၢ်ပြးတၢ်မးနီၤ ကပၢတၢ်ပြးတၢ် အိၣ်ဒီးတၢ်ခွဲးတၢ်ယာ်လၢကသူဝဲကစၢ်ကလီၢ် အလုၢ်အလၢ်ထူသနူသ့ၣ်တဖၣ် အဃိန့ၣ် ယဲသိးလၢ အဃိန့ၣ် ယဲသိးလၢ အဝဲ New Zealand န့ၣ် နီၣ်ဂံၢ်တၢကျိာ်န့ၣ် မ့ၢ်ဒၣ်ကလီၤဝါကျိာ်လီၤ. တၢ် British လဲၤဒုးကလီၤဝါကျိာ်ဝဲ နာ်က့နီၣ်ဂံၢ်ခံကျိာ်န့ၣ် အဝဲကဲဝဲဒၣ် Maori လီၤ. အဃိန့ၣ် လၢတၢ်လီၢ်တနီၤနီၤန့ၣ် Maori အကျိာ်ခဲလၢာ်လီၤ. ဘၣ်လဲၣ် အဝဲန့ၣ် ပှၤသိလၢ Maori အကျိာ်ခဲလၢာ်လီၤ. အဃိန့ၣ်ဒီး ဖဲတၢ်ကဲထီၣ်သးဖဲမဟါဖဲ တခါလၢဘၣ်ဃးလၢတၢ်ဂ့ၢ်တခါအံၤဖီခိၣ်န့ၣ် အခီမီန့ၣ်လၢ တၢ်ကဲထီၣ်သးဖဲမဟါတခါလၢ New Zealand လၢ အဘျီၣ်ဒိၣ်အပူၤန့ၣ် အဃိန့ၣ် ဘၣ်ဃးလၢ တၢ်မၤဝဲတၢ်အၢၣ်လီၤလၢ Maori ဒီးစီၤပၤလၢညါန့ၣ် ပှဲၤထီၣ်ဝဲနံၣ် 184 နံၣ်မးနီၤ. အဝဲဒၣ် နံၣ်ဝဲဒၣ် 184 နံၣ်ဒီး ဖျါဝဲလၢတၢ်အၢၣ်လီၤဝဲန့ၣ် တၢ်ကမၤသီထီၣ်ကဒါက့ၤအီၤ, ဒီးတၢ်ကမၤသီထီၣ်မ့ၢ်ဂ့ၤ တၢ်ကဘှီဘၣ်မ့ၢ်ဂ့ၤန့ၣ် ဒီးလၢပှၤ Maori ဖိသ့ၣ်တဖၣ်န့ၣ် ဖျါလၢတနီၤန့ၣ် တတူၢ်လိာ်ဝဲဒၣ်ဘၣ်. ဒီးထံၣ်ဝဲဒၣ်လၢ အခီမီန့ၣ် အဲၣ်ဒိးတဲဒၣ်လၢပှၤဝါဖံးဖိသ့ၣ်တဖၣ်န့ၣ် ကအဲၣ်ဒိးပၢပှၤထီဘိ ကအဲၣ်ဒိးမၤနၢၤဟီၣ်ဃီပှၤထီဘိ, အအဲၣ်ဒိးတဲဝဲယါန့ၣ်မး ခီမီလၢ ပှၤ Maori ဝဲတနီၤတတူၢ်လိာ်ဘၣ်, Maori ဝဲတနီၤတတူၢ်လိာ်ဘၣ်, ဒီး လၢတၢ်တတူၢ်လိာ်ဘၣ်အဃိန့ၣ်ဒီး အဂၤန့ၣ်မ့ၢ်န့ၣ် မုၢ်ကီၢ်လၢယတဲမုၢ်ကီၢ်န့ၣ်မးနီၤ, လၢအဝဲသုသ့ၣ်မၤဝဲတၢ်အၢၣ်လီၤဆၢကတီၢ်န့ၣ် ပှၤ Maori ဖိဒီးပှၤ British ဖိန့ၣ် ခီမီန့ၣ် ကဘၣ်အိၣ်ဝဲဒၣ် ပှၤခံဖုန့ၣ် ကဘၣ်မၤသကိးဒီး ကဘၣ်ပၢသကိးထံကီၢ်ဝဲန့ၣ် နာ်က့န့ၣ် ကဘၣ်အိၣ်လၢစီၤပၤဖီလာ် အဝဲန့ၣ် တၢ်န့ၣ် ကီၤလၤဝါန့ၣ် ခိၣ်နူာ်ဂ့ၤ ကီၤလၤဝါန့ၣ် ကီၤလၤဝါန့ၣ် ထီဘိန့ၣ် ဘၣ်ကဲပှၤသရၣ်လီၤမး ကဲပှၤပျဲၢ်တန့ၢ်ဘၣ် ပှၤဒိၣ်န့ၣ် အဃိန့ၣ် ကီၤလၤဝါန့ၣ် အ mindset န့ၣ် အိၣ်တုၤလၢခဲခဲအံၤလီၤ. အဝဲဒၣ်သ့ၣ်တဖၣ်န့ၣ် အမ့ၢ်တဲနၤအကလုၢ်မ့ၢ်မုာ်ဖဲန့ၣ် အမ့ၢ်လဲၤတဲနၤ မၤသံတၢ်တဂ့ၤ အလဲၤတဲနၤလၢ human rights, human rights အလဲၤတဲနၤလၢ democracy အလဲၤတဲနၤဖဲလဲၣ်တဲသ့ၣ်ဂ့ၤ ပှၤဒၣ်န့ၣ် mindset န့ၣ် we are the master လီၤ. အဝဲန့ၣ် တၢ်အိၣ်ထီဘိလီၤ. ခိၣ်နူာ်ကိးပူၤန့ၣ် ဝဲဒၣ်အံၤ ပကစၢ်ပကပၢဒၣ် အဝဲန့ၣ် တၢ်သ့ၣ်တဖၣ်န့ၣ် အိၣ်လီၤကီလီၤ အဝဲတဲအကလုၢ်မ့ၢ်မုာ်နာ်က့သ့ၣ် အဝဲတဲ အကလုၢ်မ့ၢ်မုာ်နာ်က့န့ၣ် အထံတဆၢဘၣ်. အဝဲန့ၣ် ပဘၣ်သ့ၣ်ညါတၢ်တခါန့ၣ်မး နာ်က့အီၤဒုန့ၣ် အဝဲန့ၣ်ကီၤလၤဝါ အဝဲန့ၣ် ဒီးမ့ၢ်လၢယအဲၣ်ဒိးတဲဆါကလီၤဝါမးမး ယတဲလၢတၢ်မ့ၢ်တၢ်တီဖီခိၣ်ဒီး အိၣ်ဝဲဒၣ်လၢတၢ်ကွဲးနီၣ်ဖီခိၣ်လီၤ. အဝဲဒၣ် အဝဲန့ၣ် ဒီးအဝဲန့ၣ်ဖဲမဟါန့ၣ် ခီဖျိလၢ တၢ်ခီဖျိလၢခီမီလၢတၢ်မၤဝဲတၢ်အၢၣ်လီၤန့ၣ် ပှဲၤထီၣ်ဝဲနံၣ်လၢ 184 နံၣ် ဒီးတၢ်ဝဲန့ၣ် တၢ်ကဘၣ်မၤသီထီၣ်က့ၤအဖီခိၣ်န့ၣ်ဒီး တၢ်ကဒုးကဲထီၣ်က့ၤလၢတၢ်သိၣ်တၢ်သီခဲခဲအံၤမးနီၤ. လၢအပူၤကွံာ်န့ၣ် ကဲဝဲဒၣ် အဝဲကဲဝဲဒၣ်လၢတၢ်အၢၣ်လီၤတခါ agreement တခါ ကိးဝဲဒၣ်လၢ Wintagi, Wintagi န့ၣ် အခီမီ Wintagi, Wintagi န့ၣ် ပာ်လီၤဝဲကျဲသနူလၢကဘၣ်မၤသကိးတၢ်နီၤ. နာ်က့ခဲန့ၣ် ကျဲသနူကဘၣ်ကဒုးကဲဝဲလၢတၢ်သိၣ်တၢ်သီ ခီမီန့ၣ် မ့ၢ်ကဲလၢတၢ်သိၣ်တၢ်သီလီၤ ခီမီန့ၣ် ဖျါလၢ ဘၣ်သ့ၣ်သ့ၣ်လၢကီၤလၤဝါန့ၣ် ခီမီ ပှၤ Mauritius ဝဲသ့ၣ်န့ၣ်ဘၣ်န့ၣ် အခီမီန့ၣ် အ power န့ၣ် ကလီၤစှၤမ့ၢ်ဂ့ၤ, ဒီးတခါခါဖီခိၣ်န့ၣ် ကအိၣ်မးတၢ်န့ၣ်လၢ ပှၤ Mauritius န့ၣ် အတူၢ်ဘၣ်ဝဲတမုာ်ဘၣ်မး. ခီမီန့ၣ် အနီၢ်ကီၢ်န့ၣ် Mauritius ဖိဒီး တအဲၣ်ဒိးလၢကီၤလၤဝါဒီးကပၢဘၣ် လီၤတံၢ်လံ ဘၣ်ဆၣ်သနာ်က့န့ၣ် လၢတၢ်အိၣ်သးဖီခိၣ် ဖဲစိၤဆၢကတီၢ်ဖဲန့ၣ် တၢ်အိၣ်သးဖီခိၣ်ဒီး ထံၣ်ဝဲလၢမ့ၢ်ဒုးနၣ်ရံၣ်တနၢၤဘၣ် British န့ၣ်, ဒီး British နာ်က့န့ၣ် ထံၣ်ဝဲလၢမ့ၢ်ဒုးတတံၤဒုးကသံကွ့ၢ်ကွ့ၢ်ယ့ၢ်လီၤအဃိန့ၣ်ဒီး အသုသ့ၣ်မၤန့ၢ်ဝဲတၢ်အၢၣ်လီၤယၤတၢ်လီၤ. နီၢ်ကီၢ်လၢတၢ်အိၣ်သးခံခီခံပၤအဃိန့ၣ် မၤဝဲတၢ်အၢၣ်လီၤ. အဃိဒီး ခဲခဲန့ၣ် ပှၤကမၤလဲၤကဒါလၢတၢ်အၢၣ်လီၤဝဲန့ၣ် ပှၤကမၤသီထီၣ်ကဒါဝဲမ့ၢ်ဂ့ၤ, ပှၤကမၤအါထီၣ်ဝဲမ့ၢ်ဂ့ၤန့ၣ် ပှၤ Mauritius ဖိတတူၢ်လိာ်ဘၣ်. အဃိန့ၣ် လၢတၢ်တတူၢ်လိာ်ဘၣ်အဃိန့ၣ်ဒီး ပမ့ၢ်ထံၣ်ဘၣ်ကဒီးလၢဘျီၣ်ဒိၣ်ပူၤန့ၣ် ဘျီၣ်ဒိၣ်ပူၤန့ၣ် ယကပျးသုလၢ လၢတၢ်တဲသကိးတၢ်ဘျီၣ်ဒိၣ်ဘၣ်အဃိန့ၣ် ပှၤ Mauritius ဖိသ့ၣ်တဖၣ်န့ၣ် လီၤဆီဒၣ်ပှၤ Mauritius ဖိခၢၣ်စးတဂၤလၢ အမံၤဝဲဒၣ်လၢ ပှၤ Mauritius ဖိတဂၤန့ၣ် အမံၤယါလဲၣ် သးပ့ၤနီၣ်လံ, အဝဲဒၣ် အဝဲတဂၤန့ၣ် အမံၤလၢ အထီမးဒီး အမံၤလၢ Hana Rohiti Mapi ခါခံဂၤသ့ၣ်ညါဘၣ် ပှၤယကိးမံၤတဘၣ်ဘၣ် ထီမး. အဝဲန့ၣ်ကဲပှၤ Mauritius ဖိတဂၤန့ၣ် အဝဲ ခီမီဖဲတၢ်ပှၤတဲသကိးဝဲဒၣ် တၢ်သိၣ်တၢ်သီတခါအံၤလံာ် ခီမီ တၢ်သိၣ်တၢ်သီလံာ်တခါအံၤ တချုးလၢ ကကဲထီၣ်ဒံးတၢ်သိၣ်တၢ်သီဝဲ တၢ်တဲသကိးဆၢကတီၢ်ဒီး အသုသ့ၣ်ထံၣ်ဝဲဒၣ်လၢ တၢ်သိၣ်တၢ်သီဝဲန့ၣ် အတကဲဘျုးကဲဖှိၣ်ဝဲဒၣ်လၢပှၤ Mauritius ဖိအဂီၢ်ဘၣ်, အတကဲဘျုးကဲဖှိၣ်ဝဲဒၣ်လၢပှၤ ကလုာ်လၢ အတမ့ၢ်ဝဲဒၣ်ပှၤဝါဖံးဖိ ပတဲပှၤ Europe ဘၣ်အဂီၢ်က့ဘၣ်အဃိန့ၣ်ဒီး အသုသ့ၣ်န့ၣ် ထီဒါဝဲဒၣ်ဒီး အဝဲဒၣ်အသးဝံၣ်ဝဲဒၣ် အတၢ်သးဝံၣ်တဖျၢၣ်မးနီၤ. အဝဲန့ၣ် ကပျးတစဲးဖိဖဲ YouTube ဝဲ အဝဲဒၣ်စဲးဝဲဒီး သုမ့ၢ်ကွၢ်လၢ YouTube ဝဲဒီဒူၣ်မးနီၤ အဝဲ အဝဲအံၤန့ၣ် တၢ်လၢအဝဲဒၣ်တၢ်သးဝံၣ်တဖျၢၣ်မ့ၢ်ဂ့ၤ, တၢ်သးဝံၣ်တဖျၢၣ်အံၤန့ၣ် အဝဲဒၣ် အကဲဝဲတၢ်သးဝံၣ်ဧါ မ့ၢ်နကတဲလၢထါဧါ မ့ၢ်နကတဲလၢဒုးတဲတဘၣ်ဘၣ်. အဝဲန့ၣ် အကဲဝဲတၢ်တခါလၢ အကဲဝဲဒၣ်တၢ်တခါလၢပှၤ Mauritius ဖိသ့ၣ်တဖၣ်န့ၣ် အကဲဝဲအလုၢ်အလၢ်ထူသမူအကၠီဝဲန့ၣ် တၢ်သးဝံၣ်တဖျၢၣ်ဝဲအံၤန့ၣ် အဝဲသးဝံၣ်န့ၣ် တမ့ၢ်လၢသးဝံၣ်ယိၤဝဲမၤဟူးဝဲဒၣ်ဒီးအအိၣ်ဒီးအပိာ်က့အဂီၤသ့ၣ်တဖၣ်အအိၣ်လီၤ. ဒီးအဝဲန့ၣ် အဝဲသူဝဲ အဝဲန့ၣ် တၢ်သးဝံၣ်တဖျၢၣ်အိၣ်ဘၣ်ယိၤဖးယံာ်လံ. တၢ်ဟူးတၢ်ဂဲၤတခါအံၤန့ၣ် အကဲဝဲဒၣ်လၢတဘျီလၢ်လၢ်လၢတချုးလၢတၢ်ဒုးတၢ်ယၤစးထီၣ်ဘၣ်န့ၣ် အသုသ့ၣ်န့ၣ် သးဝံၣ်ဝဲတၢ်သးဝံၣ်တဖျၢၣ်အံၤလီၤ. လၢအပူၤကွံာ်န့ၣ် တုၤလၢခဲအံၤလီၤ. ခီမီန့ၣ် မ့ၢ်မၤတၢ်တခါခါန့ၣ် ဘၣ်ဃးလၢတၢ်ဒုးတၢ်ယၤတခါခါန့ၣ် မၤဝဲတၢ်သးဝံၣ်တဖျၢၣ်မးမးလီၤ. အဝဲန့ၣ်မၤတၢ်သးဝံၣ်တဖျၢၣ်အံၤ အဃိန့ၣ်ဒီး လၢတၢ်ဝဲဖီခိၣ်ဒီးန့ၣ် လၢတၢ်ဝဲဖီခိၣ်န့ၣ် ဒီးအဝဲလၢတၢ်ကွဲးဝဲဖီခိၣ်ဝဲဒုန့ၣ် လၢ CNN တၢ်ကွဲးဖီခိၣ်ဝဲန့ၣ် အခီမီန့ၣ် ဖျါဝဲဒၣ်လၢ ဘၣ်ဃးလၢတၢ်ကဒုးကဲထီၣ်ဝဲဒၣ်လၢ တၢ်အၢၣ်လီၤတခါအံၤ လၢတၢ်သိၣ်တၢ်သီန့ၣ်ဒုး ဖျါလၢအတဖျိဘၣ်မး ခီမီလၢပှၤတတူၢ်လိာ်ဘၣ်. ခီမီ Mauritius နာ်က့န့ၣ် တတူၢ်လိာ်ဘၣ်ဒီး ပှၤ party လၢအခိၣ်အနၢ်လၢတနီၤနီၤန့ၣ် တတူၢ်လိာ်ဘၣ်. အဝဲန့ၣ် အဝဲဒၣ် party လၢအဂၤဝဲတတူၢ်လိာ်ဘၣ်. ဒီးမ့မ့ၢ်လၢ Mauritius ဖိဒုးလၢတက့ၤတတူၢ်လိာ်ဘၣ်. အခီမီန့ၣ် ဖျါဝဲဒၣ်လၢပှၤ Mauritius ဖိသ့ၣ်တဖၣ်န့ၣ် အတၢ်မုၢ်လၢ်အိၣ်ဒံးဝဲဒၣ်လၢမုၢ်တနံၤ တၢ်ခွဲးတၢ်ယာ်မ့ၢ်အိၣ်ဒီး ကအဲၣ်ဒိးသဘျ့ထီၣ်က့ၤလၢစီၤပၤအစုပူၤ, စံးန့ၣ် ကအဲၣ်ဒိးသဘျ့ထီၣ်က့ၤလၢ ကီၤလၤဝါစီၤပၤအစုပူၤမးနီၤ. အဝဲတအဲၣ်ဒိး ခီမီန့ၣ် အတအဲၣ်ဒိးအိၣ်လၢကီၤလၤဝါစီၤပၤအတၢ်ပၢတၢ်ပြးဖီလာ် လီၤစိၤလီၤထီဘၣ်. အခီမီန့ၣ်ဒီး တၢ်အၢၣ်လီၤဝဲန့ၣ် တၢ်မ့ၢ်ဒုးကဲထီၣ်လၢတၢ်သိၣ်တၢ်သီလံတဘျီန့ၣ်ဒီး မ့ၢ်ကဲထီၣ်က့ၤလၢတၢ်သိၣ်တၢ်သီန့ၣ်နီၤ အဝဲန့ၣ် မ့ၢ်ကဲထီၣ်က့ၤတၢ်သိၣ်တၢ်သီလၢနံၣ်ဆၢကတီၢ်ခဲခဲန့ၣ် ခီမီ Mauritius ဖိန့ၣ် အကဘၣ်အိၣ်ဝဲဒၣ်လၢစီၤပၤတၢ်ပၢတၢ်ပြးအဖီလာ်လီၤစိၤလီၤ. ကဘၣ်အိၣ်ဝဲဒၣ်လၢ England တၢ်ပၢတၢ်ပြးအဖီလာ်လီၤစိၤလီၤ. ခီမီ ကီၤလၤဝါန့ၣ် အစီၤပၤန့ၣ် မ့ၢ်ထီၣ်တဂၤဂ့ၤတဂၤန့ၣ် အဝဲကဘၣ်အိၣ်ဝဲလၢစီၤပၤဝဲန့ၣ်အဖီလာ်လီၤ. အဝဲန့ၣ် အဝဲတၢ်ဂ့ၢ်န့ၣ် အဝဲလဲၤကၢန့ၣ်မးနာ်က့န့ၣ် အဃိန့ၣ် အဝဲတဒုးကဲထီၣ်လၢတၢ်သိၣ်တၢ်သီဘၣ် နာ်က့ကဲဝဲဒ်တၢ်အၢၣ်လီၤလီၤ. ဒ်တၢ်အၢၣ်လီၤအိၣ်သိးဒီး ပကမၤသကိးသကိးဒီး တၢ်အၢၣ်လီၤန့ၣ်အိၣ်လီၤ. ဘၣ်ဆၣ်သနာ်က့လၢကကဲလၢတၢ်သိၣ်တၢ်သီလၢထံကီၢ်ဒီးတဘ့ၣ်တၢ်သီကီၢ်ဒီး ဖျါလၢအတဖျိဘၣ်မးတဝီညါအံၤ. လၢတၢ်တဲသကိးအဖီခိၣ်ဒီး အဝဲဒၣ်တဲသကိးဝဲန့ၢ်တကုာ်တကျီလီၤ. ဒီးဖျါလၢအတဖျိဘၣ်. နာ်က့အီၤဒုးတဲသကိးဝဲဒုးဝံၤလံမး ဒီးဘၣ်ဆၣ်သနာ်က့ဖျါလၢအတဖျိဘၣ် လၢပှၤအါဂၤတတူၢ်လိာ်ဘၣ်မးနီၤ. အန့ၣ်ဂၤဒုးပတဲထီၣ်အခါဆူညါမးန့ၣ် နာ်က့ပှၤအါဂၤမ့ၢ်တူၢ်လိာ်ဝဲဒီး ဘၣ်ဃးလၢတၢ်ဝဲအံၤန့ၣ် ကိးဝဲဒၣ်လၢဝါကံ တကိးလၢဝ့ထံကံဝဲအံၤန့ၣ် အဝဲန့ၣ်တၢ်အၢၣ်လီၤဝဲန့ၣ် ကကဲထီၣ်က့ၤဝဲလၢတၢ်သိၣ်တၢ်သီ အခီပညီဝဲန့ၣ် ပှၤ Moorish ဖိသ့ၣ်တဖၣ်န့ၣ် ကဘၣ်ဝဲဒၣ်လၢ British အစီၤပၤအဖီလာ် တၢ်ပၢတၢ်ပြးလီၤထူလီၤယိာ်လီၤ. ခီမီ British အကီၢ်န့ၣ် စီၤပၤမ့ၢ်အိၣ်တလးန့ၣ် အဝဲသ့ၣ်နာ်က့န့ၣ် ဘၣ်အိၣ်လၢစီၤပၤအဖီလာ်လီၤ. British အကီၢ်ဒီးစီၤပၤမ့ၢ်တအိၣ်လီၤဘျီဒီး အသုသ့ၣ်နာ်က့သဘျ့ထီၣ်က့ၤဒီးစီၤပၤယဲလီၤမး တၢ်န့ၣ်လဲၤဝဲန့ၣ်မး. အဃိန့ၣ်ဒီး ခဲခဲန့ၣ် ထံကီၢ်လၢအိၣ်လၢစီၤပၤအဖီလာ်န့ၣ် Canada န့ၣ် အိၣ်လၢစီၤပၤအဖီလာ်လီၤ. Canada န့ၣ် အစီၤပၤန့ၣ်မ့ၢ်ဒၣ် Charles လီၤနီၤ အဝဲဒၣ် Prince Charles လီၤ. New Zealand မ့ၢ်ဂ့ၤ အစီၤပၤန့ၣ် Prince Charles ဒီး အဝဲဒၣ် Australia နာ်က့န့ၣ် အိၣ်ဒီးစီၤပၤ Prince Charles လီၤ. အဝဲန့ၣ် ထံကီၢ်ဒၣ်န့ၣ် အိၣ်ဒီးစီၤပၤလီၤ ဘၣ်သ့ၣ်ညါ အဃိန့ၣ်ဒီး အဝဲန့ၣ် မ့ၢ်ဒၣ်တၢ်လၢတခါလၢယအဲၣ်ဒိးဟ့ၣ်ခီဟ့ၣ်နီၤ. အဃိန့ၣ်ဒီး အဂၤတမံၤဒီး တမ့ၢ်ကွၢ်ဝဲဒၣ်လၢအံၤန့ၣ် တမ့ၢ်ကွၢ်ဝဲဒၣ်လၢ အဝဲဒၣ်ပှၤတ့ဝဲဒၣ်ဘျီၣ်ဒိၣ်ဝဲန့ၣ် ပှၤတဲဒ်သိးလၢ British လီၤ. တမ့ၢ်ကွၢ် England မ့ၢ်ဂ့ၤ, England မ့ၢ်ဂ့ၤ, Canada မ့ၢ်ဂ့ၤ, Australia မ့ၢ်ဂ့ၤန့ၣ် အဘျီၣ်ဒိၣ်န့ၣ် ဟဲသးတစဲးဃီလီၤမး ငိၢ်လီၤ ပှၤဒိၣ်ကဲဝဲဒၣ် ကဲဝဲဒၣ်စီၤပၤတဒူၣ်ဃီလီၤ အိၣ်လၢစီၤပၤတဂၤဃီ တၢ်ဟုကယာ်ဖီလာ် တၢ်ပၢတၢ်ပြးဖီလာ်မးနီၤ. အဃိန့ၣ်ဒီး အဝဲန့ၣ်လဲၤဝဲယါန့ၣ် မ့ၢ်ကွၢ်လၢအမဲရကၤန့ၣ် အဘျီၣ်ဒိၣ်န့ၣ်လီၤဆီ, အမဲရကၤန့ၣ် ကိးသးလၢ republic သဘျ့ထီၣ်က့ၤဒီးစီၤပၤမး. အမဲရကၤန့ၣ် အဝဲဘၣ်ဒုးဝဲဒီးစီၤပၤ, ဒုးဝဲစီၤပၤဝံၤမးဒီး သ့ၣ်န့ၣ်သဘျ့ထီၣ်ကဒါက့ၤ အမဲရကၤတၢ်ဟီန့ၣ်ခံဆီ, အမဲရကၤတၢ်ဟီဒုးန့ၣ် အဝဲ ကီၤလၤဝါလၢဟဲဒုးဖျိးဝဲဒၣ်ကီၢ်ကစၢ် ဒုးဝဲဒၣ် ပှၤထူလံၤဖိသ့ၣ်တဖၣ်န့ၣ် ဒုးဝဲက့ၤ မၤသံဝဲက့ၤ မၤကလုာ်ကလုာ်ဝံၤလီၢ်ခံဒီး တကနၣ်တလိၤညါဘၣ်နၤ ဒုးပှၤထူလံၤဖိတဖၣ်နၢလံဒီး ဘၣ်က့ၤဟ့ၣ်ဒံးတၢ်ခွဲးတၢ်သွဲလၢစီၤပၤအိၣ်ဒီးယုၢ်ဒီးတူၢ်တပှ့ၢ်ဘၣ် ဒုးဒီးစီၤပၤတပျၢ်ဒီးတၢ်န့ၣ် ခီမီဒုးဝဲခံထံၣ်မး, ခီမီအဝဲ ဒုးဝဲခံထံၣ် အဝဲန့ၣ်အလီၤဆီ အဃိန့ၣ်ဒီး လၢတၢ်ဂ့ၢ်ဝဲဖီခိၣ်န့ၣ်ဒီး ယကက့ၤတဲကဒါက့ၤလၢ ဘၣ်ဃးလၢ တၢ်အိၣ်သးလၢထံကီၢ်တဘျုးဘ့ၣ်ဖီခိၣ် ဘၣ်ဃးလၢပှၤကိးဒၣ်လၢ indigenous rights လၢပှၤထူလံၤဖိအတၢ်ခွဲးတၢ်ယာ်သ့ၣ်တဖၣ် ပကထံၣ်ဘၣ်လၢပှၤတနီၤဟူးဂဲၤလၢပှၤထူလံၤဖိ တၢ်ဖံးတၢ်မၤန့ၣ်အိၣ်လီၤ. ပှၤထူလံၤဖိယါသိး Canada န့ၣ် Canada န့ၣ် ဘၣ်ဃးလၢ indigenous န့ၣ် မၤဝဲဆိၣ်မး Canada တဲပာ်ဆူၣ်ပာ်ယါ ယါသိးလၢ ကီၢ်အမဲရကၤန့ၣ် indigenous rights န့ၣ် အိၣ်ဘၣ်ဆၣ်သနာ်က့န့ၣ် အိၣ်တမျိုးယဲ အိၣ်ဝဲဒၣ်အမၤထီၣ်ဝဲဒၣ် treaty မၤဘၣ်ဒီးဒီးတၢ်အၢၣ်လီၤန့ၣ် ပူၤက့ပူၤခီဒီဒူၣ်ဒီထၢလီၤ. အဝဲန့ၣ်လဲၤလီၤဆီယဲ အဃိန့ၣ်ဒီး ပထံၣ်ဘၣ်လၢတၢ်လၢတၢ်ခွဲးတၢ်ယာ်ကိးလၢ indigenous rights န့ၣ် ပှၤလဲၤကၠီတုၤလၢပှၤကညီဖိကျါ လၢပအိၣ်လၢကီၢ်သူလ့ၤပူၤမ့ၢ်ဂ့ၤမးနီၤ အဝဲန့ၣ်တုၤလီၤ. နာ်က့ပမ့ၢ်ကွၢ်လၢပှၤကညီ case န့ၣ် ပှၤကညီ case န့ၣ် ပှၤကညီတၢ်ဂ့ၢ်န့ၣ် နမ့ၢ် ပှၤကညီတၢ်ဂ့ၢ်န့ၣ် တဲလၢပှၤကညီတၢ်ဂ့ၢ်န့ၣ် တၢ်န့ၣ် နမ့ၢ်ကိးသးလၢပှၤကညီဖိန့ၣ် နမ့ၢ်တဲလၢပှၤထူလံၤဖိန့ၣ် ကီၢ်ပယီၤန့ၣ် မ့ၢ်တဲတၢ်ကတိၤလၢပှၤထူလံၤဖိကိးဂၤဒဲးလီၤ. ပယီၤန့ၣ်ပှၤထူလံၤဖိလီၤ. မ့ၢ်ဝဲလဲၣ် နမ့ၢ်တဲဝဲဒၣ်လၢ အခီမီန့ၣ် တၢ်လၢပှၤထူလံၤဖိစံးတၢ်န့ၣ် တၢ်ကတိၤလၢ indigenous ပှၤထူလံၤဖိန့ၣ် ဘၣ်မနုၤလၢပဘၣ်သူတၢ်လၢ indigenous လဲၣ်န့ၣ် ပှၤတဒူၣ်လၢဟဲလီၤနုာ်အီၤ, ပှၤတဒူၣ်န့ၣ် ဟဲလီၤလၢအအိၣ်ဒီးဒုးအီၤ, ဒုးအီၤလီၤဒီးပၢအီၤအဃိန့ၣ်ဒီး ခီမီပှၤ ခီမီဒ်သိးလၢပှၤ စးသိးလၢကီၤလၤဝါန့ၣ် ဟဲလီၤလၢအမဲရကၤဒီးဒုးနၢၤဝဲဒၣ်, ဟဲနုာ်လၢအမဲရကၤဒီးဒုးနၢၤဝဲဒၣ်ထူလံၤ ဒုးနၢၤဝဲဒၣ်ပှၤ Red India သ့ၣ်မးကိးလၢပှၤထူလံၤဖိသ့ၣ်တဖၣ်န့ၣ် ခီမီပှၤသ့ၣ်တဖၣ်န့ၣ် အိၣ်ဘၣ်စၢၤလံ, အိၣ်ဘၣ်စၢၤလၢအမဲာ်ညါလံလီၤ ဟဲလီၤဒုးဝဲဒၣ်ဒီး ခီမီပၢဝဲဒၣ်အဝဲန့ၣ် indigenous ဝဲန့ၣ် ပှၤထူလံၤဖိ နဟီဒုန့ၣ် ပျဲလီၤကီၢ်ပယီၤတၢ်ဂ့ၢ်န့ၣ် နမ့ၢ်ကွၢ်ကီၢ်ပယီၤတၢ်ဂ့ၢ်မ့ၢ်ဂ့ၤ ယိၤကီၢ်တၢ်ဂ့ၢ်မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ်န့ၣ် နကတဲလၢပှၤ နကတဲလၢပယီၤန့ၣ် ကဲပှၤတဒူၣ်လၢပှၤလူၢ်တၢ်ချၢဃံဟဲလီၤယါန့ၣ်န့ၣ် အတၢ်စံၣ်စိၤတဲစိၤန့ၣ် အတအိၣ်ယဲသိးကီၤလၤဝါလၢခးဒုးယါန့ၣ်တဝၢ်ဘၣ် ကီၤလၤဝါ ခီမီပယီၤနာ်က့န့ၣ် ဖျါလၢအဝဲသ့ၣ်နာ်က့န့ၣ် ကဲပှၤထူလံၤဖိတကလုာ်ယဲလီၤ. ဘၣ်ဆၣ်န့ၣ်ဟဲလီၤမ့ၢ်စဲၤခံ ဟဲလီၤမ့ၢ်ဆိက့ၤယါန့ၣ် ဒီးလၢကလုာ်လၢဂၤအိၣ် ကချ့ၣ်မ့ၢ်ဂ့ၤ ကယၤမ့ၢ်ဂ့ၤ ယိၤဒိၣ်မ့ၢ်ဂ့ၤ ပှၤသ့ၣ်တဖၣ်န့ၣ် ကဲပှၤထူလံၤဖိခဲလၢာ်လီၤ မ့ၢ်တဲနာ်က့လီၤ ပှၤကညီန့ၣ်ကဲပှၤထူလံၤဖိလီၤ. အဝဲန့ၣ်အ case န့ၣ်လီၤဆီ အဝဲန့ၣ် အဃိန့ၣ်ဒီး ဘၣ်ဃးလၢပှၤထူလံၤဖိတၢ်ဂ့ၢ်ဝဲအံၤန့ၣ် ထံကီၢ်တဘျုးဘ့ၣ်န့ၣ် အိၣ်ဒီးတၢ်ပလီၢ်ပဒီသးဖီခိၣ် ယသိး ယိၤကီၢ်, ယိၤကီၢ်န့ၣ် ယိၤကီၢ်န့ၣ် ပတဲလၢ ယိၤကီၢ်န့ၣ် ပတဲလၢပှၤထူလံၤဖိခဲလၢာ်လီၤ. ယိၤကီၢ်န့ၣ် ယိၤန့ၣ်ပှၤထူလံၤဖိ ပှၤကညီပှၤထူလံၤဖိအဃိန့ၣ် ဘၣ်ဆၣ်န့ၣ် ကွၢ်က့ၤဝဲလၢပှၤနီၣ်ဂံၢ်အါနီၣ်ဂံၢ်စှၤဖီခိၣ်န့ၣ် အဃိန့ၣ် ယိၤကီၢ်န့ၣ် ယသိးလၢ ကလုာ်လၢအတမ့ၢ်ဝဲဒၣ်ယိၤကလုာ်သ့ၣ်တဖၣ်န့ၣ် နကဒိးနီၢ်ကစၢ် party အဂီၢ်န့ၣ် တညီဘၣ်, တဟ့ၣ်ဝဲခွဲးဘၣ်. ဒီးလၢ party အကျါန့ၣ် party တနီၤ ယသိးယိၤကီၢ်န့ၣ် party တနီၤနီၤန့ၣ် အတတူၢ်လိာ်ဝဲဒၣ်ကလုာ်လၢအဂၤကနုာ်လီၤလၢအကျါဘၣ်. ဒ်သိးလၢပှၤကညီမ့ၢ်ဂ့ၤ, ဒ်သိးလၢ မၠီၣ်မ့ၢ်ဂ့ၤ, ဒ်သိးလၢ အာခါမ့ၢ်ဂ့ၤ, ပျဲလၢကလုာ်လၢအဂၤအိၣ်မးအဃိန့ၣ် ဒ်သိးလၢတလၢၤမ့ၢ်ဂ့ၤမး အဃိန့ၣ် တၢ်လၢယိၤကီၢ်န့ၣ် တလၢၤအိၣ်ဖးအါညါယံၤနီၢ်ကီၢ်န့ၣ် ကနုာ်လီၤလၢအကျါဘၣ်အဃိန့ၣ် အခီမီန့ၣ် ဘၣ်ဃးလၢ အတအဲၣ်ဒိးလၢတၢ်ကဲထီၣ်သးတၢ်ဘံဘူစၢၤသၢလၢဘျီၣ်ဒိၣ်ဒံးဘၣ်မး. အဃိန့ၣ် အဝဲဒၣ်တၢ်သ့ၣ်တဖၣ်အိၣ်ဒီး ပယီၤကီၢ်နာ်က့န့ၣ် မ့ၢ်ပယီၤကီၢ်န့ၣ် နမ့ၢ်ကွၢ်ဃာ်လၢတၢ်ခွဲးတၢ်ယာ်တကလုာ်န့ၣ် ပယီၤကီၢ်န့ၣ် အဝဲအိးထီၣ်ဝဲဒၣ်အါန့ၢ်ဒံး အိးထီၣ်ဝဲဒၣ်ဖးလဲၢ်မး အဝဲဒၣ်န့ၣ် မ့ၢ်ပယီၤကီၢ်န့ၣ် ပှၤကညီန့ၣ်အိၣ်န့ၣ် ကစၢ်ဖးတံၢ်သ့န့ၣ် နမ့ၢ်ကွၢ်အံၤန့ၣ်တပၤန့ၣ် ပယီၤကီၢ်န့ၣ် တၢ်ထဲသိးထဲသိးန့ၣ် နထိၣ်သတြီၤလၢထံရူၢ်ကီၢ်သဲးဖီခိၣ်န့ၣ် တၢ်ထဲသိးထဲသိးန့ၣ် တၢ်ထဲသိးထဲသိးန့ၣ် လၢထံရူၢ်ကီၢ်သဲး ဖျၢၣ်အဝဲအကၠီၤနီၢ်ခိၣ်န့ၣ် တၢ်ထဲသိးန့ၣ် အိၣ်အါန့ၢ်ဒံးထံကီၢ်လၢအဂၤတဘျုးဘ့ၣ်ညါမး. ဒ်သိးအမဲရကၤဒ်အံၤန့ၣ် party အိၣ်ခံ party လီၤ Republican Democrat န့ၣ် ယီၢ်တံၢ်ဃာ်ဝဲသံလီၤ. Party လၢတဂၤန့ၣ် ဟူးထီၣ်တန့ၢ်ဘၣ်. နဒုးအိၣ်ထီၣ် party သ့န့ၣ် တလဲၤတုၤနီတသီဘၣ် လဲၤတကုာ်ကျဲလီၤမၢ်လီၤ. ကီၢ်မီၢ်န့ၣ် တၢ်သ့ၣ်တဖၣ်အိၣ်မး ကီၢ်မီၢ်န့ၣ်ဒီး ဘၣ်ဃးလၢတၢ်ဂ့ၢ်ဒ်အံၤတကလုာ်အံၤန့ၣ် အကဟဲပၢၢ်ထီၣ်ကဒါကွ့ၢ်ကွ့ၢ်လီၤ မ့ၢ်ဝဲလဲၣ်. တၢ်လၢပှၤတဲဝဲဒၣ်တၢ်လၢပှၤသံန့ၣ် ပှၤသံလၢအပိာ်တဃၣ်ခိးန့ၣ်အိၣ်တဒူၣ်, ပှၤသံလၢအပိာ်တဃၣ်ခိးန့ၣ် ပှၤတဂၤလၢဘၣ်တၢ်မၤသံအီၤလၢတယိၣ်တတီဘၣ်. အဝဲန့ၣ်ပှၤသ့ၣ်တဖၣ်န့ၣ် အပိာ်တဃၣ်သကိးထီဘိလီၤ. အခီပညီဒ်သိးလၢကီၤလၤဝါန့ၣ် ဟးဟံးန့ၢ်ပှၤဟီၣ်ခိၣ်ကပံာ် ဟးမၤသံမၤဝီပှၤကစၢ်ဝံၤလီၤပၢပှၤတၢ်ရဲၣ်န့ၣ် အဝဲန့ၣ် ပှၤသံဒီဒူၣ်ဒီထၢလီၤ. ပှၤလၢအသံသ့ၣ်တဖၣ်န့ၣ် အတဃၣ်ကိးထီဘိလီၤ နဘၣ်သ့ၣ်ညါဝဲန့ၣ်. အဃိန့ၣ် အဝဲန့ၣ် ပထံၣ်ဝဲဒ်သိးလၢ Morris သ့ၣ်တဖၣ်န့ၣ် အဝဲဒၣ်ဂဲၤထၢၣ်ဒီးထီဒါဝဲဒၣ် တၢ်သိၣ်တၢ်သီတခါအံၤန့ၣ်န့ၣ် အဝဲန့ၣ်ပတဲမးလၢပှၤသံတဃၣ်ကိး အဃိန့ၣ်ဒီး ဒ်သိးပယီၤကီၢ်တၢ်ဂ့ၢ်နာ်က့န့ၣ် ကီၤလၤဝါလဲၤစူးဖှိၣ်ဝဲလီၤ. နမ့ၢ်ကွၢ်က့ၤပယီၤကီၢ်န့ၣ် ပယီၤန့ၣ် အိၣ်ဒၣ်အကီၢ်အိၣ်တလဲၢ်ဘၣ်. ပယီၤ kingdom န့ၣ် ပယီၤ kingdom စဲးစဲးနီၣ်န့ၣ် အိၣ်ဒၣ်စးကီးဖိလီၤ. အိၣ်ဒၣ်လၢမါတလ့ခိၣ်ဃၢၤတကွံာ်တကွီၢ်န့ၣ်လီၤ. တၢ်လီၢ်ဂၤရၢၢ်တမ့ၢ်ပယီၤတၢ်လီၢ်နီတခါဘၣ်. တၢ်အိၣ်ဒၣ်ဟးဒုးန့ၢ်ဒုးန့ၢ်မၤန့ၢ်ဝၤန့ၢ် ပှၤဟံးန့ၢ်ပှၤတၢ်ညါန့ၣ်လီၤ. အဃိန့ၣ် တၢ်ရၢၢ်န့ၣ် တၢ်မုာ်တၢ်ခုၣ်အိၣ်တသ့ဘၣ်. နကလဲၤဘှီဝဲလဲၤဘှီ နဘှီတန့ၢ်ဘၣ်တၢ်ဒူၣ်န့ၣ် အိၣ်ဒၣ်ကဘၣ်အိၣ်လီၤဆီဝဲလီၤ. မ့ၢ်အိၣ်တအိၣ်လီၤဆီဘၣ်ဒီး အိၣ်ဒၣ်လၢတခီခီန့ၣ် ကဘၣ်ဟ့ၣ်ဃာ်ဝဲဒၣ်လီၤမး ကျဲအိၣ်ခံဘိလီၤဒၣ်န့ၣ် ကဘၣ်အိၣ်လီၤဆီ မ့ၢ်တအိၣ်လီၤဆီဘၣ်ဒီး ကဘၣ်ဟ့ၣ်ဃာ်လီၤ. အဝဲမ့ၢ်ကျဲလၢအဂၤတအိၣ်ဘၣ် မ့ၢ်အိၣ်ဒ်အံၤဒီး အိၣ်ဒၣ်က့ၣ်လီၤသးတဘျီဘျီ ကမုာ်လိာ်သးတဘျီဘျီ ကခးသံလိာ်သးတဘျီဘျီ အကလဲၤဒီးယူၢ်ဒီးကျၢၤလီၤမး အဝဲန့ၣ် အဝဲန့ၣ်တခါဒီး ပက့ၤကဒါက့ၤဒီးလၢ New Zealand တၢ်ဂ့ၢ်ဒီး New Zealand တၢ်ဂ့ၢ်ဒီး နမ့ၢ်ကွၢ်လၢ Wikipedia, Wikipedia န့ၣ် တမ့ၢ်လၢ 100% ဘၣ်ဘၣ်. ဘၣ်ဆၣ်န့ၣ် အမျးကယၤ 70 န့ၣ် ဘၣ်လီၤ Wikipedia န့ၣ်. မ့ၢ်လၢ Wikipedia န့ၣ် အိၣ်ဒီးအပှၤလၢ ကမၤဝဲဘှီဘၣ်တၢ်ဂ့ၢ်တၢ်ကျိၤအိၣ်ကွ့ၢ်ကွ့ၢ်လီၤ. ဒီး Wikipedia န့ၣ် ပှၤမ့ၢ်ထံၣ်ဝဲဒၣ်လၢ တၢ်တခါအံၤန့ၣ် နတၢ်အံၤတဘၣ်ဘၣ်န့ၣ် ပှၤဆဲးကျိး direct Wikipedia န့ၣ် Wikipedia ဘှီဘၣ်ဝဲလီၤမး ဘှီဘၣ်ကွ့ၢ်ကွ့ၢ်ယ့ၢ်လီၤ အိၣ်ဒီးပှၤလၢ နာ်က့ဒီး တၢ်ဂ့ၢ်တၢ်ကျိၤလၢပှၢ်သီတနီၤနီၤလၢ update ဝဲတချုးခံဘၣ်ဒီးအိၣ် ဘၣ်ဆၣ်သနာ်က့န့ၣ် အမျး 70% န့ၣ် ဘၣ်လီၤ Wikipedia န့ၣ် အကမၣ်တအိၣ်ဘၣ်မး နာ်က့ အကဘၣ်လၢ 100% တအိၣ်ဘၣ်. အဃိဒီး နမ့ၢ်ကွၢ်လၢ Wikipedia န့ၣ် ကထံၣ်လီၤဝဲ အဝဲန့ၣ်ယသးလၢ New Zealand န့ၣ် တမ့ၢ် federal ထံကီၢ်ဘၣ်. New Zealand န့ၣ် ကဲဝဲ unitary. နမ့ၢ်ကွၢ်ဖဲ government န့ၣ် ကိးဝဲဒၣ် unitary parliament constitution န့ၣ် monarchy ဒ် အဃိန့ၣ် အိၣ်ဒီးစီၤပၤ ထံကီၢ်လၢအိၣ်လၢစီၤပၤန့ၣ် monarchy အိၣ်ကိးဘ့ၣ်ဒဲးလီၤ. အါတက့ၢ်ဒီး ထံကီၢ်လၢအိၣ်လၢစီၤပၤန့ၣ် အိၣ်လၢ monarchy နာ်က့န့ၣ် တၢ်လၢ federal န့ၣ် တၢ်လၢ အဝဲစီၤပၤန့ၣ် အအိၣ်လၢ federal အဝဲအဖီလာ်သ့ အအိၣ်ဝဲဒၣ်လၢ unitary အဖီလာ်သ့မးနီၤ. အဝဲန့ၣ်တၢ်လၢထံကီၢ်တဘျီကီၢ် ဒ်သိးလၢ Malaysia န့ၣ် အိၣ်ဒီးစီၤပၤ ဘၣ်ဆၣ်သနာ်က့န့ၣ် ကဲ federal ထံကီၢ်မး Malaysia န့ၣ် အဃိန့ၣ် ကဲ monarch န့ၣ် ပှၤလၢကဲစီၤပၤ ပှၤပၢတၢ်ပြးတၢ်န့ၣ် အိၣ်ဝဲဒၣ် အဝဲဒၣ် Charles လီၤ အဝဲန့ၣ် ကစီၤပၤမး စီၤပၤခါမံၤလၢ Charles ဝဲဒၣ်သၢဂၤတဂၤမး အဃိန့ၣ်ဒီး နမ့ၢ်ထံၣ်ဝဲဒၣ်လၢ အဝဲဒၣ် နမ့ၢ်ထံၣ်ဝဲဒၣ်လၢအဝဲ နကထံၣ်ဝဲဒၣ်လၢ အဝဲအ coat of arms, အ coat of arms ဝဲဒၣ်လၢ New Zealand န့ၣ် ခီဖျိလၢအဝဲသ့ၣ်မၤန့ၢ်ဝဲတၢ်သးလီၤပျီလၢ ကမၤသကိးတၢ် ခီဖျိလၢအဃိန့ၣ် နမ့ၢ်ဆီၣ်လၢတၢ်ဂီၤန့ၣ် ကဟဲဖျါတၢ်ဝဲဒၣ် monarch န့ၣ် တကထံၣ်ဘၣ်တၢ်ဂီၤလၢဝဲပာ်န့ၣ် ကဲဝဲဒၣ်ပှၤကီၤလၤဝါ ဒီးအဝဲတပာ်န့ၣ် အဝဲကဲဝဲဒၣ်ပှၤ Maori အဖိဒၣ် လၢအနီၣ်တယၢ်လိၤန့ၣ် အိၣ်ပာ်စၢၤ New Zealand န့ၣ် အဝဲန့ၣ်လၢအတၢ်အၢၣ်လီၤဖီခိၣ်န့ၣ် အသူၣ်ထီၣ်ဝဲကီၢ်တဘ့ၣ်န့ၣ် ယၤန့ၣ် ပှၤတၢ်န့ၣ်အိၣ်ကၢ်န့ၣ် နာ်က့န့ၣ် အတၢ်အၢၣ်လီၤဖီခိၣ်လီၤ အဒိမုၢ်တနံၤ England စီၤပၤမ့ၢ်တအိၣ်ဘၣ်န့ၣ်ဒီး ပှၤ Maori န့ၣ် သဘျ့ထီၣ်က့ၤစီၤပၤလီၤမး ဘၣ်ဆၣ်သနာ်က့န့ၣ် ခဲခဲန့ၣ် ပှၤလၢအအဲၣ်ဒိးစီၤပၤဘၣ် တအဲၣ်ဒိးတူၢ်လိာ်စီၤပၤန့ၣ် အိၣ်ဒီဒူၣ်ညါ New Zealand, Australia ဒၣ်လဲာ်န့ၣ် အိၣ်လီၤ Australia န့ၣ် ပှၤလၢအတအဲၣ်ဒိးတူၢ်လိာ်ဝဲဒၣ် တအဲၣ်ဒိးတူၢ်လိာ်လၢစီၤပၤဘၣ်န့ၣ် အိၣ်ဒီဒူၣ်ညါ အဃိန့ၣ် ဘၣ်ဆၣ်သနာ်က့န့ၣ် ဂံၢ်ဘါတဆူၣ်ဘၣ် အဃိန့ၣ်ဒီး ပမ့ၢ်ကွၢ်က့ၤဒီး နမ့ၢ်က့ၤကွၢ်လၢကျိာ်ဖီခိၣ်န့ၣ် နမ့ၢ်ကွၢ်လၢဖီန့ၣ် တၢတကျိာ်န့ၣ် ကီၤလၤဝါ ခံခါတခါန့ၣ် မ့ၢ်ဒၣ် Maori လီၤ Maori အကျိာ်လီၤန့ၣ် မ့ၢ်ဘျီဒီးလၢအဂၤသ့ၣ်တဖၣ်ဒီး လၢခံလီၤဒီး လၢကလုာ်လၢအဂၤသ့ၣ်တဖၣ်ဒီးအိၣ်မး ကိးဝဲဒၣ်လၢ ဒ်သိးလၢ Australia အဝဲ New Zealand န့ၣ် မ့ၢ်က့ၤကွၢ်ကဒါက့ၤလၢ ကလုာ်မး ကလုာ်န့ၣ် တၢ်လၢအမ့ၢ်သူတၢ်ကတိၤ ethnic groups န့ၣ် အခီမးတၢ်ကတိၤမး ပှၤတဲတၢ်ကတိၤဖီခိၣ် အဝဲန့ၣ် ပှၤတဲတၢ်ကတိၤဖီခိၣ်န့ၣ် ပှၤဟဲဝဲဒၣ်လၢ Europe ခီမီလၢတၢ်ဟဲလီၤစၢၤလီၤသွဲၣ်ယဲန့ၣ် Europe အဝဲန့ၣ်ပှၤ European န့ၣ် အိၣ်ဝဲဒၣ်မျးကယၤ 60 ညါအဃိန့ၣ် အဃိန့ၣ် ပှၤ Maurice န့ၣ် အမၤဝဲဒၣ်ပှၤ British န့ၣ် ကနၢၤအဂီၢ်န့ၣ် ဖးကီညါမ့ၢ်ဝဲလဲၣ် British န့ၣ်လၢခံန့ၣ် ကီၤလၤဝါန့ၣ် အခိၣ်နူာ်ဂ့ၤမး ကီၤလၤဝါန့ၣ် တုၤလၢအဝဲထံကီၢ်တဘ့ၣ်န့ၣ် ကနၣ်ဝဲလၢအီၤပၢဝဲန့ၣ်ထီၣ်ဒိးဝဲန့ၣ်လံဘျီန့ၣ် အပှၤတအိၣ်ဘၣ်န့ၣ် ဝဲကိးအါထီၣ်ပှၤ ကိးအါထီၣ်ပှၤလၢ Europe န့ၣ် ဟဲလီၤ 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 ဒီဒူၣ်ဒီထၢလီၤ. အမဲရကၤန့ၣ်ကလီၤ အမဲရကၤန့ၣ် ကိးပှၤကညီလၢ Europe န့ၣ် တဂၤဘၣ်. ကီၢ်ခီလီၤဟဲလီၤအါလီၤ ဒ်သိးအ population ဒ်သိး အနီၣ်ဂံၢ်နီၣ်ဒွးကအါထီၣ်အဃိန့ၣ် အဝဲသ့ၣ်ကိးဝဲဒၣ်မး. အဃိန့ၣ် နမ့ၢ်မၤလိလၢတၢ်စံၣ်စိၤတဲစိၤန့ၣ် Europe န့ၣ် စးထီၣ်လၢ England န့ၣ် လီၤဝဲဒၣ်တုၤလၢ Ukraine န့ၣ် ကီၤလၤဝါဒူၣ်န့ၣ် အအိၣ်ဒီးဆွ့ၣ်ဒီးမ့ၢ်လဲၣ် အစီၤပၤဒူၣ်န့ၣ် န့ၢ်လိာ်သးထီၣ်ဖိ န့ၢ်မါလိာ်သး အ့ၣ်လိာ်သး ဝၤလိာ်သး ဒုးလိာ်သး ဒီးလိာ်သး ကီၢ်ဖဲန့ၣ် အိၣ်ဝဲဒၣ်ပှၤဆွ့ၣ်တမျိုးဃီလီၤ နီၢ်ကီၢ်ပှၤဒူၣ်န့ၣ် ကီၢ်ဘ့ၣ် 20 30 န့ၣ် မ့ၢ်တဲလၢကဒိးလၢလၢ နာ်က့န့ၣ် အဆွ့ၣ်မျိုးတမ့ၢ်ဘၣ် Russia တခါလီၤ. Russia တခါပာ်လၢဆွ့ၣ်မျိုးန့ၣ် အညၣ်ဒုးဝါဒ်သိးလီၤ. အဃိန့ၣ်ဒီး အကိးဝဲဒၣ်မး အဃိန့ၣ်ဒီး ဒီးမ့ၢ်ကွၢ်ကဒီးကိးဒၣ်လၢ Asia ဒီး ပှၤ Asia အိၣ်ဝဲဒၣ် 70%, ဒီးလၢ Pacific people မးနီၤ ကလုာ်လၢအဂၤန့ၣ် အိၣ်ဝဲဒၣ် 8% လီၤ တဆီတဆီယဲန့ၣ်မး. ဒီးအဂၤတမံၤဒီး တၢ်လၢ New Zealand န့ၣ် ကိးဝဲ non-religion, non-religion န့ၣ် ပှၤလၢအတၢ်ဘူၣ်တၢ်ဘါတအိၣ်ဘၣ်. အတၢ်ဘူၣ်တၢ်ဘါန့ၣ် အတၢ်ဘူၣ်တၢ်ဘါစံးဒၣ်န့ၣ် တအိၣ်ဘၣ်န့ၣ် တမ့ၢ်ပှၤလၢအတနာ်ယွၤတမ့ၢ်ဘၣ်. တၢ်လၢကိးဒၣ် non-religion န့ၣ် ပှၤအနာ်ယွၤလီၤ. နာ်ယွၤန့ၣ် နာ်လၢကစၢ်တၢ်စူၢ်တၢ်နာ်ဒၣ်ဝဲ လီၤဆီ နာ်လၢကစၢ်တၢ်စူၢ်တၢ်နာ်, နာ်ကစၢ်ကစၢ်ကလိကစၢ်နာ်လၢခီမီန့ၣ် တၢ်တခါလၢ အဝဲဒၣ် အနာ်ဝဲဘၣ်ဆၣ်သနာ်က့န့ၣ် အတမ့ၢ်ဒ်သိးလၢတၢ်ဘူၣ်တၢ်ဘါတခါလၢ နကအိၣ်ဒီး တၢ်လၢတၢ်ဘူၣ်တၢ်ဘါန့ၣ် နမ့ၢ်မၤလိလၢတၢ်ဘူၣ်တၢ်ဘါအဂ့ၢ်အကျိၤန့ၣ် ကဘၣ်အိၣ်မးအိၣ်မးတၢ်ဝဲန့ၣ်. အဃိန့ၣ် New Zealand န့ၣ် ပှၤလၢကိးသးလၢ non-religion န့ၣ် ခီမီန့ၣ် အနာ်ယွၤနာ်က့ ယတမ့ၢ်ပှၤခရံာ်ဖိဘၣ်, ယတမ့ၢ် Hindu ဘၣ်, ယတမ့ၢ် Muslim ဘၣ်, ယတမ့ၢ် Buddhist ဘၣ်, တၢ်ကစၢ်ယွၤဒ်ယနာ်မးန့ၣ် အဝဲန့ၣ် အိၣ်ဝဲဒၣ် 51 မျးကယၤညါမး. အဃိန့ၣ်မ့ၢ်ပှၤခရံာ်ဖိန့ၣ် အိၣ်ဝဲဒၣ် 32 မျးကယၤ, ဒီးမ့မ့ၢ်လၢ Hindu န့ၣ် အိၣ်ဝဲဒၣ် 2.9 မျးကယၤ, ဒီးအိၣ်ဝဲတခါတခါမး. အဃိန့ၣ် တၢ်လၢတၢ်ကတိၤ religion န့ၣ် ဘၣ်မနုၤဃိဘၣ်တဲလၢ religion န့ၣ် တၢ်ကတိၤတခါန့ၣ် နမ့ၢ်ကွၢ်လၢ religion န့ၣ် တၢ်လၢ religion န့ၣ် တၢ်တထံၣ်န့ၣ် ကဘၣ်ဒီး righteous ကိးဒၣ်. ခီမီန့ၣ် ကကဲ religion တခါန့ၣ် righteous ကဘၣ် အ righteous စံးဒၣ်န့ၣ် မ့မ့ၢ်ပှၤခရံာ်ဖိန့ၣ် နကဘၣ်ဘျၢထံ, နကဘၣ်ဖှံထံဧါ, တခါခါ, တၢ်ဝဲန့ၣ်မးန့ၣ် အဝဲန့ၣ် ကိးပာ်ပနီၣ်လၢ religion. မ့ၢ်ဘျီန့ၣ် မ့မ့ၢ်သီခါန့ၣ် နကဘၣ်ပှဲၤတပှဲၤဧါ နဘၣ်မၤတခါခါ, မ့မ့ၢ်လၢ Muslim အီၤဒုဒီး နကဘၣ် အတၢ်န့ၣ်အိၣ်မး ကိးဝဲ righteous ဝဲန့ၣ်အိၣ်, တၢ်လၢ religion န့ၣ် တၢ်တခါန့ၣ် righteous ကဘၣ်အိၣ်, ခံထံၣ်တထံၣ်န့ၣ် အကဘၣ်အိၣ်ဝဲဒၣ်ဒီး အဝဲဒၣ်လၢ heaven ဒီး hell န့ၣ် ကဘၣ်အိၣ်, အခီမီန့ၣ် ပှၤခရံာ်ဖိလီၤန့ၣ် အတၢ်န့ၣ် အိၣ်ဒီးမူခိၣ်ဘီမုၢ် အိၣ်ဒီးလရာ်, Muslim နာ်က့န့ၣ် အတၢ်လဲၤယါလီၤ. လၢဘၣ်သီခါတပၤနာ်က့န့ၣ် အအိၣ်ဒီး nirvana အိၣ်နာ်က့လၢဝဲ အိၣ်ဒီးတၢ်အိၣ်ဒီးလရာ်န့ၣ်, အဃိန့ၣ် အိၣ်ယါန့ၣ်, မ့ၢ်လီၤန့ၣ် တၢ်လၢ religion အီၤန့ၣ် ကဘၣ်ဝဲ တၢ်လၢတၢ်တခါလၢတၢ်မ့ၢ်ကိး religion န့ၣ် နနာ်န့ၣ် ဖဲနအိၣ်မူခါမးတကးဘၣ် နသံဝံၤလီၢ်ခံန့ၣ် မးန့ၣ် နနာ်လၢအအိၣ်ဒံး, ခီမီနသံမ့ၢ်ဝံၤန့ၣ် နကလဲၤတုၤဖဲလဲၣ်ဖဲလဲၣ်ဖဲလဲၣ်လီၤ ခီမီန့ၣ် နက့ၤထီၣ်ဝဲမ့ၢ်ဟဲကထီၣ်ဝဲန့ၣ် အဝဲန့ၣ် နနာ်အီၤဒံးမး ခီမီနနာ်ဝဲဒၣ်လၢတၢ်တခါလၢနနာ်အီၤ, တလၢဝံၤနတၢ်အိၣ်မူဝံၤန့ၣ် တလၢဝံၤနသံဝံၤလီၢ်ခံနနာ်အီၤဒံးန့ၣ်, အဝဲန့ၣ်ကိးဝဲဒၣ်လၢ အခဲ religion န့ၣ် ကဘၣ်ဝဲဒၣ် ကဘၣ်ပှဲၤဝဲဒၣ်, နမ့ၢ်မၤလိလၢတၢ်ဘူၣ်တၢ်ဘါန့ၣ် တၢ်ပာ်ပနီၣ်ဝဲန့ၣ် ခီမီအက့ၢ်အဂီၤမ့ၢ်လၢပှဲၤဝဲန့ၣ် တၢ်ကိးလၢ religion မး, လၢတၢ်တခါလၢအမ့ၢ်တအိၣ်ဒီး righteous ဘၣ် ခီမီနတလိၣ်ဘျၢထံဘၣ် နတလိၣ်လူၤခိၣ်သၣ်ဃံဘၣ် နတလိၣ် မတၤမတၤနီတမံၤဘၣ်န့ၣ် အဝဲန့ၣ် fail ထံၣ်လၢ religion န့ၣ်, ခံထံၣ်ဒီးနနာ်ယွၤတခါလီၤ. နာ်တကစၢ်ယွၤအိၣ် မ့ၢ်သံလီၤဒီး တခဲဘၣ်, ခီမီမ့ၢ်သံလီၤဒီးဝံၤလီၤ. ကွၢ်ဖဲကလဲၤတုၤမူခိၣ်ဘီမုၢ်အလရာ်မ့ၢ်အိၣ်တခဲလၢၤဘၣ်ဒ်န့ၣ်, နာ်က့ဖဲယအိၣ်မူခါဒီးယနာ်ကစၢ်ယွၤဒီးအိၣ်န့ၣ်ဝံၤလီၤ. အဝဲန့ၣ် နနာ်ဒၣ်ဝဲန့ၣ် နနာ်တၢ်တုၤဖဲနအိၣ်မူခါလီၤ. နသံဝံၤလီၢ်ခံလီၤ နတနာ်လၢၤဘၣ်. အခီမီနသံဝံၤလီၢ်ခံလီၤဒ်န့ၣ် နတပာ်ဒိၣ်ပာ်ထီလီၤအဝဲန့ၣ်, လၢ religion category န့ၣ် fail မး အဝဲန့ၣ်အိၣ်န့ၣ်, အဝဲန့ၣ် fail အိၣ်, မ့ၢ်ဘျီဒီး နတနာ်ဝဲဒၣ်တၢ်တခါလၢအတလၢကွံာ်ဝဲဒၣ်တၢ်သံဘၣ်န့ၣ်ဒီး အဝဲန့ၣ် အတအိၣ်ဝဲဒၣ်လၢ religion အ category ပူၤဘၣ်. အဃိန့ၣ်ဒီး ပမ့ၢ်ထံၣ်ဘၣ်လၢ ကိးဝဲလၢ non religion န့ၣ်, တၢ်လၢ non religion န့ၣ် အဝဲတၢ်ခွဲးအီၤန့ၣ်ခံခါ အဝဲဒၣ်လၢ non religion လၢအတနာ်ဝဲကစၢ်ယွၤဘၣ် လိၤလိၤနာ်တၢ်နီတမံၤဘၣ်န့ၣ် အိၣ်တဒူၣ်ဝဲ non religion လီၤကိးဝဲဒၣ်. မ့ၢ်လီၤန့ၣ် non religion န့ၣ် အနာ်ယွၤ နာ်ယွၤတခါလီၤ. နာ်ဒီးကစၢ်ယွၤဒ်အိၣ်နၤ, နာ်က့တၢ်ဒူၣ်န့ၣ် non religion လီၤ နာ်ကစၢ်ယွၤ. ဘၣ်ဆၣ်န့ၣ် အတမ့ၢ်ဝဲဒၣ်တကိးသးလၢ Christian ဘၣ် တကိးသးနီတမံၤဘၣ်. အဝဲန့ၣ် non religion ယါန့ၣ်မ့ၢ်နီၤ. အမဲရကၤနာ်က့န့ၣ် အိၣ်ဖးအါညါ, ပှၤအမဲရကၤန့ၣ် non religion နာ်က့န့ၣ် အ population ဟဲအါထီၣ်ရူၤလီၤ. မ့ၢ်ဝဲလဲၣ် ပှၤအါတက့ၢ်ပှၤနာ်ယွၤ, နာ်ယွၤနာ်က့န့ၣ် တနာ်ခီဖျိလၢခရံာ်ဘၣ်, တနာ်ခီဖျိလၢ Buddha ဘၣ်, တနာ်ခီဖျိဝဲဒၣ်လၢ Hindu ဘၣ်, တနာ်ခီဖျိလၢ Muslim ဘၣ်, တနာ်ခီဖျိဝဲဒၣ်လၢပှၤနီတဂၤဘၣ်, အနာ်ယွၤန့ၣ် နာ်ဝဲဒၣ်လၢယွၤဒ်အိၣ်, တနာ်ခီဖျိလၢတၢ်ဖိသရၣ်ဟဲတဲအီၤန့ၣ် တနာ်ဘၣ်. နာ်ဝဲဒၣ်လၢအကစၢ်တၢ် တၢ်တဂၤတၢ်နာ်ဝဲန့ၣ်, အဝဲန့ၣ်ကိး non religion, အဝဲန့ၣ် နာ်က့လၢ atheist န့ၣ် လၢအိၣ်တဒူၣ်ဒံးလၢအတနာ်ဝဲ ကစၢ်ယွၤဒီးတအိၣ်လိၤဘၣ်န့ၣ် အိၣ်တဒူၣ်ဒံးမး, နာ်က့န့ၣ် အိၣ်ဝဲဒၣ်လၢ non religion အကျါမး, အဝဲန့ၣ်တၢ်တနံၤညါလၢအဲၣ်ဒိးတဲဟ့ၣ်ခီဟ့ၣ်နီၤသုန့ၣ် ပှၤဖးထီညါ, နာ်က့ဒီး ယဆိကမိၣ်လၢ ဘၣ်သ့ၣ်ကကဲဘျုးကဲဖှိၣ်အီၤဒုးတဲဘၣ်မးနီၤ, အဃိန့ၣ် စံးဘျုးစံးဖှိၣ်ဘၣ်သုဒိၣ်မး ပှၤဒိကနၣ်တၢ်ဖိသ့ၣ်, တဲတၢ်ညါဒုးဖးထီညါနၤ, နာ်က့အီၤဒုးဒီး ယဆၢမုၢ်လၢ်လၢ အဝဲဒၣ် ကန့ၢ်ကဲဘျုးကဲဖှိၣ်တခါခါမးနီၤ, အဃိန့ၣ်ဒီး ယမ့ၢ်ဖးတၢ်ဂ့ၢ်တၢ်ကျိၤမ့ၢ်ချုးယါအံၤဒီး အဝဲဒၣ်ဒီးအဲၣ်ဒိးတဲပၠးသုယ့ၢ်လီၤမးနီၤ, တဲဝဲဒၣ် ဖးမ့ၢ်တချုးဘၣ်အီၤဒီးတဲပၠးသုတဘၣ်, အဝဲတဲပၠးသုလၢအဖုၣ်လီၤ, အကွဲးဒုးဖးထီညါမး, အဝဲန့ၣ် နကတဲယီၤပှဲၤလီၤ တၢ်ဘျုးတၢ်ဖှိၣ်ဧၢ, ကိးဂၤဒဲးလီၤ တၢ်ဘျုး.